လၢပဒီပုၢ်ဝဲၢ်မုၢ်မုၢ်စိ ဒီးအဟံၣ်ဖိဃီဖိ ဆှၢလီၤဝဲဒၣ်တၢ်မၤဘူၣ်မၤတီၢ် ဆှၢလီၤဝဲတၢ်မၤဘူၣ်မၤတီၢ်ဃိးမၢန့ၣ် ဒီးပှၤနုာ်လီၤက့ၤဖးလဲၣ်အိၣ်တၢ်တနံၤမၢဘျဲၣ် နုာ်ဃုာ်ဒီးတၢ်အိၣ်ဖှိၣ် ဃုာ်ဒီးပဒီပုၢ်ဝဲၢ်ခွါ မ့ၢ်နီၤ ပကတဲအံၤမးနီၤ လၢသူၣ်အိၣ်သးအိၣ်ဆီၣ်ထွဲမၤစၢၤပှၤန့ၣ် ပတၢ်မၤဘူၣ်လၢ မ့ၢ်အိၣ်တီၢ်ဒွးဖုးဒီး ပကဟ့ၣ်လီၤမၤစၢၤက့ၤပှၤတဂၤဘၣ်တဂၤ အဝဲန့ၣ်န့ၣ် ခဲကိးမးဒီး တၢ်လၢာ်ဘူၣ်လၢာ်စ့ တၢ်ဟဲနုာ်ထဲလဲၣ် တၢ်ဟးလီၢ်ထဲလဲၣ်န့ၣ် ယကဒုးသ့ၣ်ညါသုဒီး ယကဆိပၠးကွၢ်က့ၤသုလၢတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ် ပစံးဘျုးဝဲဒၣ်ကစၢ်ယွၤအဘျုးအဖှိၣ် ပအိၣ်ဝဲဒၣ်ဒီးပတံၤသကိးပဒီပုၢ်ဝဲၢ် ပသရၣ်သမါသ့ၣ်တဖၣ်လၢသူၣ်အိၣ်သးအိၣ်မၤစၢၤပှၤနီၤ. မ့မ့ၢ်လၢ သရၣ်မုၣ်နီၤ သရၣ်မုၣ်တဂၤလၢအဝဲမၤစၢၤယၤနီၤ အဝဲန့ၣ်န့ၣ် ယဲထီၣ်အမံၤသၣ်တအဲၣ်ဘၣ် ခီပညီဒီး အတံၤဖိသကိးဖိအဒီပုၢ်ဝဲၢ်ဃုာ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ်နီၤ အဃိန့ၣ်န့ၣ် ဘၣ်တၢ်ကိးအီၤလၢ ဖံလံာ်ဒဲဖံယါ ကညီဘျၢထံတၢ်အိၣ်ဖှိၣ် အဝဲဆီၣ်ထွဲမၤစၢၤဝဲဒၣ်ပှၤသူၣ်က့သးပှၢ်လၢပကဟးဟ့ၣ်ဝဲဒၣ်ခရံာ်အိၣ်ဖျဲၣ်တၢ်ဟ့ၣ် လၢဒ်မ့ၢ်ခရံာ်အိၣ်ဖျဲၣ်လၢတလါအံၤအသိးန့ၣ် ဒီးယပှ့ၤစ့ၢ်ကီးတၢ်ဃုာ်ဒီးအဝဲတၢ်သူတၢ်သၣ် တၢ်သူတၢ်သၣ်သ့ၣ်တဖၣ်ဒီး ခဲကိးမးယကပျးသု ခဲလၢာ်ခဲဆ့လၢတၢ်သူတၢ်သၣ်လၢယၣ်သ့ၣ်မနုၤန့ၣ် လၢာ်ဝဲဒၣ် 105,000 မၢဃုပီၢ်, လၢာ်ဝဲဒၣ် 105,000 မၢဃုပီၢ်, ကဲဝဲဒၣ်တၢ်သူတၢ်သၣ်ယဲဘျီဒုလၢအဝဲ လၢယၣ်သ့ၣ်မနုၤက့ လၢာ်ဝဲဒၣ် 105,000 မၢဒီးဃုပီၢ်, ဘၣ်ဃးဒီးခရံာ်အိၣ်ဖျဲၣ်တၢ်ဟ့ၣ်တဘျီအံၤ, ဘၣ်ဃးလၢအဝဲအံၤန့ၣ်န့ၣ် ဘၣ်ထီၣ်ထီဝဲလၢ ပတၢ်အိၣ်ဖှိၣ် ဃုာ်ဒီး ပဒီပုၢ်ဝဲၢ်ခွါ လၢသူၣ်အိၣ်သးအိၣ်မၤစၢၤပှၤ အဃိန့ၣ်န့ၣ် မ့မ့ၢ်ပသရၣ်မုၣ်ဝဲန့ၣ် ဆှၢလီၤဝဲဒၣ်တၢ်မၤဘူၣ်န့ၣ် 120,000 မၢ, ဒီး လၢပကတဲမးလၢဖံဖိဃီဖိအဂီၢ်န့ၣ်န့ၣ် ဒီးဆီၣ်ထွဲမၤစၢၤပှၤ 2,000 မၢ, တၢ်အိၣ်တၢ်ဂ့ၤ ပကလဲၤပှ့ၤဝဲဒၣ်န့ၣ်လၢတကလး ဃုာ်ဒီး ဒ့ဖိ လၢသူၣ်အိၣ်သးအိၣ်မၤစၢၤပှၤ ပစံးဘျုးအီၤဒိၣ်မးနီၤ, ဒီးဆှၢလီၤဝဲဒၣ်တၢ်မၤဘူၣ်မၤတီၢ်န့ၣ်န့ၣ် 101,000 မၢ, ဒီးဆီၣ်ထွဲစ့ၢ်ကီး ပဟံၣ်ဖိဃီဖိလၢတၢ်မၤဘူၣ်န့ၣ်န့ၣ် 2,000 မၢ, ဒီးစ့အိၣ်တၢ်အံၤ 9,000 မၢ, ပလဲၤဟံးဝဲဒၣ်ယၣ်မ့ၢ်ဂ့ၤ တၢ်သူတၢ်သၣ်မ့ၢ်ဂ့ၤ, ဒီးခီပညီတၢ်လၢအဂၤအိၣ်ဒံးမးနီၤ ပလဲၤပှ့ၤဒၣ်ခဲလၢာ်ခဲဆ့န့ၣ် လၢဝဲဒၣ် 105,000 မၢဒီးဃုပီၢ်, ဃုာ်ဒီးပတံၤသကိးပဒီပုၢ်ဝဲၢ် ပကတဲမးလၢပသရၣ်မုၣ်ဒီးဒူၣ်ဖိထၢဖိဒီးတၢ်အိၣ်ဖှိၣ်ဖိ ဃုာ်ဒီးဒ့ဖိ တဂၤလၢယမံၤအသၣ်တအဲၣ်ဝဲဘၣ်, ဃုာ်ဒီးပသရၣ်မုၣ် တၢ်အိၣ်ဖှိၣ် ဃုာ်ဒီးပသရၣ်မုၣ် ဒီးပကတဲမးလၢအတၢ်အိၣ်ဖှိၣ်သ့ၣ်နီၤ, ဖံလံာ်ဒဲဖံယါ ကညီဘျၢထံစိတၢ်အိၣ်ဖှိၣ် တၢ်ဆီၣ်ထွဲမၤစၢၤဝဲတဘျီညါအံၤန့ၣ် လၢတၢ်သူတၢ်သၣ်ဒီး ခဲကိးမးဒီး ယကဒိပျးသု, ဒီးမ့မ့ၢ်လၢမုၢ်ဃုနံၤဟီဒ်န့ၣ် ပကဒုးလိာ်ကွဲဒၣ်ဖိဒံဖိသၣ်, ဒီးမ့မ့ၢ်မုၢ်အိၣ်ဘှံးနံၤ တၢ်ဘၣ်မူထူၣ်ဝံၤဂီၢ်ဒ်န့ၣ် ပအိၣ်ဝဲဒၣ်ဒီး ခရံာ်အိၣ်ဖျဲၣ်တၢ်ဟ့ၣ်လၢပမိၢ်ပပၢ်သူၣ်က့သးပှၢ်သ့ၣ်တဖၣ်အဂီၢ်, ဘၣ်တဘၣ်န့ၣ်န့ၣ် ပှၤလၢယဟ့ၣ်အီၤလၢ ကဟ့ၣ်အီၤလၢတၢ်တခါတနီၤ ဒီးစ့လၢအိၣ်တီၢ်သ့ၣ်တဖၣ်ဒီး အဝဲန့ၣ်န့ၣ် ပကဟ့ၣ်ဝဲဒၣ်ပှၤတဂၤဘၣ်တဂၤ လၢခရံာ်အိၣ်ဖျဲၣ်တၢ်ဟ့ၣ်လၢတၢ်မၤဘူၣ် လၢအခီပညီယၣ်တပၣ်ဘၣ်သ့ၣ်မနၤ, ဒီးပကဟ့ၣ်အဝဲသ့ၣ်လၢလံာ်ဒၢမ့ၢ်နီၤ. ဘၣ်ဝံဆ့ၣ်နီၤ ဝံဆ့ၣ်နီၤ ဝဲဘၣ်ဝံဆ့ၣ်နီၤ ဘၣ်ဝံဆ့ၣ်နီၤ ဘၣ်ဝံဆ့ၣ်နီၤ ဝဲဝံဆ့ၣ်နီၤ ဝံဆ့ၣ်နီၤ.